ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ် 5 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤကတဲဝဲတၢ်ကစီၣ် အခိၣ်တီအိၣ်ဝဲလွံၢ်ထံၣ်နီၤ, တၢတထံၣ်န့ၣ်မ့ၢ်ဝဲဒၣ်ကီၢ်တရံးဝ့ၢ်ပူၤနီၤ တၢ်ဒုးကဲထီၣ်စိၣ်စိၣ်ကလဲာ်အဖၢမုၢ်နီၤ. ခံထံၣ်တထံၣ်န့ၣ်မ့ၢ်ဝဲဒၣ် ဒံၣ်မီစိနီၤ ပှၤစံၣ်တမှံၤလီၢ် ဖိသၣ်ကၠိအဝဲဒၣ် ဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ် ဖိသၣ်ဘၣ်သံဝဲလွံၢ်ဂၤနီၤ ဘၣ်ဒိဝဲဒၣ်အဂၤ 10 နီၤ. လၢပှၤစံၣ်အိၣ်တမှံၤလီၢ်မးနီၤ ဒုၣ်ဒါသုးမီၤစိရိၤကဘီယူၤန့ၣ်ဟဲခးလီၤလၢ ဖိသၣ်ဖိအကၠိနီၤ ဘၣ်လၢပှၤသိၣ်လိတၢ်ဆၢကတီၢ်န့ၣ် ဟဲခးလီၤန့ၣ် ဖိသၣ်ဖိသံဝဲလွံၢ်ဂၤနီၤ ဘၣ်ဒိဝဲဒၣ်အဂၤ 10 နီၤ. ဒီးလွံၢ်ထံၣ်တထံၣ်န့ၣ်မ့ၢ်ဝဲလၢ TNLA နီၤ မၤန့ၢ်ဝဲဒုၣ်ဒါသုးမီၤစိရိၤအမၤတိၢ် ဒုၣ်ဒါသုးမီၤစိရိၤအသုးကလၢၤလၢ တၢသၢဝးနီၤ အတၢ်လီၢ်န့ၣ်နီၤ အဝဲသ့ၣ် TNLA အခိၣ်အနၢ်ဒီး NUG ပဒိၣ်အခိၣ်အနၢ်သ့ၣ်တဖၣ်လဲၤကွၢ်ဝဲဒၣ်နီၤ. ဒီးလွံၢ်ထံၣ်တထံၣ်န့ၣ်မ့ၢ်ဝဲလၢ AA ထီၣ်မၤန့ၢ်ဝဲဒၣ် တောင်ပြိုနီၤ တောင်ပြိုဒုၣ်ဒါသုးမီၤစိရိၤအသုးကလၢၤဝံၤအလီၢ်ခံန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဃ့ထီၣ်ဝဲလၢ အဝဲဒၣ် Bangladesh ကီၢ်တပၤန့ၣ် ပှၤ 58 ဂၤနီၤ. ဒီးဒုၣ်ဒါသုးမီၤစိရိၤလၢအတၢ်သံတၢ်ဆါလၢ အသံအကၠိသ့ၣ်တဖၣ်လၢအစခါန့ၣ် ပှၤန့ၢ်ဝဲဒီဒူၣ်ဒီထၢန့ၣ် ကျိချံပှၤသၣ်နီၤ တၢ်စုကဝဲၤ တၢ်ကစီၣ်ပာ်ဖျါနီၤ. ကတဲဆိလၢ အဝဲဒၣ် ကီးတရံးနီၤ တဲဝဲကီးတရံးဝ့ၢ်နီၤ အကိာ်ပူၤန့ၣ် တၢ်ဒုးစဲးကဲထီၣ်ဝဲဒၣ် အိၣ်ဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲမၤက့ၤဝဲဟးပာ်ဖှိၣ်က့ၤအသုးမးနီၤ မၤက့ၤဝဲလၢ ခံစစ်နီၤ အဝဲဒၣ်အိၣ်ခိးဒုးက့ၤ ဝဲဒၣ်ပဝဲတၢ်ပၢဆှၢကရူၢ်ကရၢနီၤ အကလဲၤထီၣ်သဖိဝဲ ကလဲၤထီၣ်ခးဝဲဒီးအိၣ်လၢၤ က့ၤပာ်ဖှိၣ်က့ၤအသး ကဲက့ၤဝဲလၢ ခံစစ် န့ၣ်နီၤ. ဝဲဒၣ်ကညီကီၢ်စဲၣ်ကီးတရံးဝ့ၢ်နီၤ ဖဲလါ February 5 သီဖဲတနံၤညါအံၤနီၤ ဒုၣ်ဒါသုးမီၤစိရိၤဒီးပဝဲဒၣ်ကညီ တၢ်ထူၣ်ဖျဲးသုးမုၢ်ဒိၣ်နီၤ မ့ၢ်ဝဲလၢ KNDF အသုးပာ်ဖှိၣ်သ့ၣ်တဖၣ်ဒီး PDF ဒုၣ်ဒါသုးမီၤစိရိၤသ့ၣ်တဖၣ်အဘၢၣ်စၢၤန့ၣ်နီၤ တၢ်ဒုးစဲးကဲထီၣ်ဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါအံၤနီၤ ဖဲကီးတရံးဝ့ၢ် ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ ခီၣ်သုးရ့ၣ် 97 နီၤ အသုးကလၢၤကိးပူၤအဂီၢ်ထံးနီၤ ဒုၣ်ဒါသုးမီၤစိရိၤ အတၢ်ဖုအသုးကလၢၤအဂီၢ်ထံးမး တၢ်ဒုးစဲးကဲထီၣ်ဖဲန့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ် ဂုၤက့ၤလီၢ်ခံလီၤက့ၤနုာ်လီၤအိၣ်ခိးက့ၤဝဲ က့ၤနုာ်အိၣ်ဖှိၣ်က့ၤဖဲန့ၣ် အဝဲဒၣ်ဒုၣ်ဒါသုးမီၤစိရိၤ 97 အသုးကလၢၤကိးပူၤန့ၣ်လီၤနီၤ. ဒီးက့ၤနုာ်ကအိၣ်ဖဲန့ၣ်လီၤ အဝဲကမၤက့ၤဝဲလၢ ခံစစ် မးနီၤ ဒီးကအိၣ်ခိးခးက့ၤပှၤ အဝဲဒၣ်တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအအိၣ်ဝဲတၢ်လီၢ်လၢကိးဝဲလၢ တောင်ပေါ်ကျောင်း နီၤ တောင်ပေါ်ကျောင်း န့ၣ် ဆိကမိၣ်သးလၢအဝဲဒၣ် တောင်ပေါ်ကျောင်း န့ၣ်လၢ တၢ်လူၢ်ခိၣ် ဖၠၣ်မ့ၢ်တၢ်လူၢ်ခိၣ် အဝဲဒၣ် တၢ်လူၢ်ခိၣ်အဝဲဒၣ် တၢ်သိၣ်လိကၠိဂၤတသ့ၣ်ညါဘၣ်နီၤ ဘၣ်ကၠိနီၤ တမ့ၢ်လၢအဝဲဒၣ်သီခါဖၠၣ်ဘၣ် မ့ၢ်ဖၠၣ်သီခါဖၠၣ်ကလၢ ဘုန်းကြီးကျောင်း မးနီၤ ကၠိလၢကစၢၢ်ဒီခိၣ်ဒီး တၢ်လူၢ်ခိၣ်တတီၤဒီး မြို့မကျောင်း မြို့မကျောင်း န့ၣ်လၢ ဝ့ၢ်အဝဲဒၣ်ကၠိဝဲကအိၣ်လၢဝ့ၢ်ကံၢ်ကီၢ်ပူၤနီၤ အိၣ်ဆီလီၤသးမး တၢ်လီၢ်ခံတီၤ အဝဲတတီၤလၢ ချောင်းတောင် နီၤ ဒီး ရေကူးကန် ရေကူးကန် န့ၣ် ခီပညီပှၤပီၣ်လိာ်ကွဲ ပီၣ်လုၢ်ထံ ပီၣ်လိာ်ကွဲထံအလီၢ်မးနီၤ ဒီး နှစ်သစ်ကူးကွင်း တဒၣ် နှစ်သစ်ကူးကွင်း န့ၣ် ပှၤမၤနံၣ်ထီၣ်သီပျီမးနီၤ တၢ်လီၢ်လွံၢ်တီၤန့ၣ် အဝဲသ့ၣ်န့ၣ် ဂုၤက့ၤလီၢ်ခံလီၤ အခါက့ၤ အိၣ်ဖှိၣ်မၤဖှိၣ်က့ၤသးဖဲ အခလရ 97 အသုးကလၢၤကိးပူၤန့ၣ်လီၤနီၤ. ဒီး ဒုၣ်ဒါသုးမီၤစိရိၤန့ၣ် အိၣ်လၢ လိုင်ဝ တကပၤနာ်က့န့ၣ် လိုင်ဝ နီၤ လၢ အကျိဖးဒိၣ်အသုးကလၢၤတၢ်လူၢ်ခိၣ်နာ်က့န့ၣ် ခးလီၤဝဲကျိဖးဒိၣ်အိၣ်က့နီၤ ဒီးလၢ 97 ဒုၣ်ဒါသုးမီၤစိရိၤအသုးကလၢၤကိးပူၤနာ်က့န့ၣ် ခးလီၤဝဲကျိဖးဒိၣ်အိၣ်ဝဲစ့ၢ်ကီးန့ၣ်လီၤနီၤ. ဒီးလီၤတဲာ်ဝဲလၢ အဝဲဒၣ် လီၤတဲာ်ဖဲကီးတရံးဝ့ၢ်ကိာ်ပူၤနီၤ ဖဲကဝီၤဒ့ပူၤန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် က့ၤအိၣ်ဖှိၣ်ဝဲဖဲန့ၣ် 97 အသုးကလၢၤကိာ်ပူၤန့ၣ် အက့ၤပာ်ဖှိၣ်က့ၤသးဖဲန့ၣ် မၤက့ၤဝဲဒၣ် ခံစစ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ သ့ၣ်တဖၣ်န့ၣ် ပှၤလၢအဟးက့ၤနုာ်လီၤလၢဝ့ၢ်ပူၤနီၤ အဝဲဒၣ်ကမျၢၢ်သဝီဖိလၢဟးက့ၤနုာ်လီၤလၢဝ့ၢ်ပူၤလၢ ခီပညီလၢ သဝီဖိလၢအတၢ်ထီၣ်ခးအီၤသ့ၣ်တဖၣ်န့ၣ် တၢ်အိၣ်လၢအအိၣ်တကပၤသ့ၣ်တဖၣ်န့ၣ် အဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ပှၤဒၣ်ဖိသၣ်ဖိသ့ၣ်တဖၣ်န့ၣ် အဝဲဒၣ် မၢဝဲဒၣ်နီၤ မၢဝဲဒၣ်ဒီးလူၤကွၢ်ဝဲဒၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ် တၢ်ဟူးတၢ်ဂဲၤန့ၣ် တဘျီန့ၣ် အိၣ်တၢ်လီၢ်ဖဲလဲၣ်တတီၤ အိၣ်ဝဲကဝီၤဒ့ဖဲလဲၣ်တလိၣ်နီၤ မၢဝဲဒၣ်ပှၤလဲၤဃုသ့ၣ်ညါနီၤ အဝဲဒၣ်မၤသးလၢ က့ထီၣ်မးနီၤ မၢဝဲဒၣ်ပှၤဖိသၣ်ဖိသ့ၣ်တဖၣ်န့ၣ်လီၤနီၤ. မ့မ့ၢ်လၢ သုးဂ့ၢ်ခီၣ်ထံးတၢ်ကစီၣ် စံးဝဲဒၣ်အသိးနီၤ, ဒုၣ်ဒါသုးမီၤစိရိၤန့ၣ် ဖဲ ပှၤလၢထောက်ခံနီၤ ပှၤလၢအိၣ်လၢအိၣ်တပၤသ့ၣ်တဖၣ်န့ၣ် ဟံၣ်ဖိဃီဖိန့ၣ် မၢဝဲဒၣ်ပှၤဖိသၣ်ဖိသ့ၣ်တဖၣ်န့ၣ် မၢဝဲဒၣ်လဲၤဃုသ့ၣ်ညါဝဲဒၣ် ပဝဲဒၣ်တၢ်ပၢဆှၢကရူၢ်တဂၤန့ၣ် အိၣ်ကဝီၤဒ့ဖဲလဲၣ်တဒ့လဲၣ်နီၤ ဖဲလဲၣ်တတီၤမးနီၤ, မၢလီၤဝဲဒၣ်န့ၣ်လီၤနီၤ. ဒီးလၢပှၤဟံၣ်ပှၤဃီကိးပူၤတၢ်ဖိတၢ်လံၤသ့ၣ်တဖၣ်န့ၣ် ဟံးအီၣ်ပှၤတၢ်နီၤ အီၣ်ကွံာ်ပှၤတၢ်နီၤ, မ့မ့ၢ်လၢ PDF PDF ဖိသ့ၣ်တဖၣ်န့ၣ် အဝဲတၢ်ပၢဆှၢကရူၢ်တဖၣ်န့ၣ် အိၣ်တၢ်လီၢ်ဖဲလဲၣ်န့ၣ် မၤဝဲဒၣ်မၢဝဲဒၣ်ဒီးဖိသၣ်ဖိသ့ၣ်တဖၣ်လဲၤဃုဒီးတဲပၠးအီၤန့ၣ်လီၤနီၤ. ကန့ၣ်အဃိန့ၣ် ပှၤဖိသၣ်ဖိန့ၣ် ပှၤဖီၣ်န့ၢ်အီၤအိၣ်နီၤ, အါတက့ၢ်ဖိသၣ်ဖိန့ၣ် မ့ၢ်ဝဲဒၣ် 12 နံၣ်တုၤဖဲ 15 နံၣ်လီၤနီၤ, မ့ၢ်ပှၤဖိသၣ်လီၤမးနီၤ, ခီဖျိပှၤဖိသၣ်န့ၣ် ပှၤဆိကမိၣ်လၢအဝဲဒၣ် ပှၤတမၤကၠီပှၤနီၢ်ဒိၣ်ဘၣ်န့ၣ် အသူအဂ့ၤလၢပှၤဖိသၣ်လီၤနီၤ, အဝဲန့ၣ် လဲၤဝဲဒၣ်တလၢတလိၤဖးယံာ်လံနီၤ. ပှၤဖိသၣ်န့ၣ် ဘၣ်တမ့ၢ်လၢပှၤပိာ်ခွါညါဘၣ်နီၤ, မ့ၢ်နၤဆိလၢပှၤပိာ်မုၣ်န့ၣ် အဝဲကန့ၣ်အဃိန့ၣ် ပှၤဖိသၣ်ဖိသ့ၣ်တဖၣ်န့ၣ်ဒီး ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် အဝဲဒၣ် ဖီၣ်အီၤန့ၢ်ဘျီဒီး ပျဲက့ၤဝဲမးနီၤ, ခီဖျိ တဲသိၣ်တဲသီဝဲလၢခံန့ၣ် မၤတရံးမး ခီဖျိနီၤ, နမ့ၢ်မၤဒ်န့ၣ်လၢခံန့ၣ် တၢ်ကမၤတၢ်ကီတၢ်ခဲနီၤ ကဲတၢ်တခါလီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤန့ၣ် မၤကျဲတဘၣ်လၢၤဘၣ်နီၤ, အါကိးဝဲလၢဖိသၣ်ဒီး အဝဲဒၣ်သုးဖိသၣ်မတၤတဂၤန့ၣ် မၤကလၢပှၤဖိသၣ်ဖိန့ၣ် အါကိးဝဲလၢ ကဲတၢ်မဲာ်ချံမးမ့ၢ်တဲနီၤ. အဝဲမ့ၢ်တၢ်ကစီၣ်လၢကီးတရံးဝ့ၢ်ကိးပူၤတၢ်ကစီၣ်ပာ်ဖျါနီၤ, ဒီးတၢ်ကစီၣ်ဒီးပှၤထီၣ်သ့ဝဲတန့ၢ်ဒံးနီၤ, တၢ်ဒုးကဲထီၣ်ဒံးတၢ်ကစီၣ်ပၢၢ်ထီၣ်ယဲန့ၣ် တဲပၠးမိၢ်သရၣ်သးကန့ၣ်လီၤနီၤ. မ့ၢ်လၢပှၤတဝဲပှၤတၢ်လီၢ်တၢ်ကျဲ ပှၤထီၣ်သ့န့ၢ်ပယီၤကံၣ်ဃီလၢဝဲဒၣ် ကီၤလၤသူကီၢ်မတၤကီၢ်တၢ်ကစီၣ်ပာ်ဖျါအိၣ်ဒီဒူၣ်ထၢနီၤ. ဒီးယကစးတဲဘၣ်လၢကရံၣ်နံၤကီၢ်စဲၣ်နီၤ, ကရံၣ်နံၤကီၢ်စဲၣ်န့ၣ် ဖဲတနံၤညါလီၤနီၤ ဒုၣ်ဒါသုးမီၤစိရိၤကဘီယူၤ တနံၤညါတမ့ၢ်ဘၣ်နီၤ, တနံၤညါယၤ ခးလီၤတၢ်လၢပှၤစုမုၢ်ဟးဖျိးအဝဲဒၣ် ဒုက္ခသည်တၢ်လီၢ်မးနီၤ, အိၣ်ဝဲဒၣ်ဒီးဖိသၣ်ဖိကၠိလၢပှၤသိၣ်လိတၢ်ကၠိန့ၣ် ခးလီၤကဘီယူၤခးလီၤဖဲနီတီန့ၣ် ဘၣ်ဒီးဖိသၣ်ဖိသံဝဲလွံၢ်ဂၤ, ဘၣ်ဒိဝဲဒၣ်ဂၤ 10 တၢ်ကစီၣ်ပာ်ဖျါနီၤ. မ့ၢ်ဝဲဒၣ်လၢကရံၣ်နံၤကီၢ်စဲၣ်နီၤ, ဖဲဒံမီၤစိၤကီၢ်ဆၣ်ကီၢ်ပူၤအကိးပူၤနီၤ ပှၤစုမုၢ်ဟးဖျိးအိၣ်တၢ်လီၢ်တၢ်လီၢ်တတီၤန့ၣ်နီၤ, ဖိသၣ်ဖိသ့ၣ်တဖၣ်လၢဘၣ်ထီၣ်ကၠိဆၢကတီၢ်အကၠိန့ၣ်နီၤ ဒုၣ်ဒါသုးမီၤစိရိၤကဘီယူၤဒုးသုးသ့ၣ်တဖၣ် ဟဲခးလီၤဝဲဒၣ် ဟဲတီၤလီၤမ့ၣ်ပိၢ်ဝဲဒၣ်အဃိဒီး ဘၣ်သံဝဲဒၣ် ပှၤဖိသၣ်ဖိလွံၢ်ဂၤနီၤ, ဘၣ်ဒိဝဲဒၣ်အဂၤ 10 အိၣ်ဝဲဒၣ်န့ၣ်နီၤ, ကရံၣ်နံၤ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်မ့ၢ်လၢ GOBS နီၤ, GOBF for ကယၤနီၤ, ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဖဲလါဖ့ၤဘြူၤအါရံၤ 5 သီ ဖဲတနံၤညါဂီၤခီ နၣ်ရံၣ် 10 ဆၢကတီၢ်နီၤ, တမ့ၢ်လၢဝဲဒၣ် တၢ်ဒုးတၢ်ယၤအလီၢ်ကဝီၤဘၣ်နီၤ, တမ့ၢ်စစ်ရေးပစ်မှတ် ဘၣ်, တမ့ၢ်စစ်ပစ်မှတ်, တၢ်န့ၣ်အဃိန့ၣ် မ့ၢ်ဒၣ်လၢ ပှၤစုမုၢ်ဟးဖျိးအိၣ်တၢ်လီၢ်ဖိသၣ်ဖိအကၠိတၢ်လီၢ်တတီၤန့ၣ် အဝဲဒၣ်ပှၤ သိၣ်လိဝဲ ဘၣ်လၢကၠိထီၣ်ဆၢကတီၢ်မးနီၤ, ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကန့ၣ်အဃိန့ၣ် ဟဲတၢၤလီၤတၢ်ဒီးကဘီယူၤန့ၣ်ခံဘျီနီၤ, တၢၤလီၤဝဲဒၣ်န့ၣ် ဘၣ်ဝဲလၢဖိသၣ်ဖိအကၠိန့ၣ်အဃိန့ၣ် ဘၣ်သံဖိသၣ်ဖိန့ၣ်လွံၢ်ဂၤ, ဘၣ်ဒိဝဲအဂၤ 10 နီၤ, ဒီးဖိသၣ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပှၤ 11 နံၣ်ဒီး 13 နံၣ် အဘၢၣ်စၢၤသ့ၣ်တဖၣ်န့ၣ်လီၤနီၤ. ပှၤဖိသၣ်ဖိလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် နကွၢ်နီၣ်ဂံၢ်မးတဘၣ်လၢၤမးနီၤ, အိၣ်က့ၤလၢအရ့ၣ်အဒ့မးနီၤ, လၢအိၣ်က့ၤလၢအကုၢ်အကျီအရ့ၣ်အဒ့မ့ၢ် နၢ်ဖိအယၤဖိကွၢ်နီၣ်တဘၣ်လၢၤဘၣ်ဒီး အဝဲဒၣ်အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲလၢ GOBS for ကယၤနီၤ, ပှၤဘၣ်မူဘၣ်ဒါတဂၤရှဲပၠးဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအကဘီယူၤဟဲနုာ်လီၤခးဝဲဒၣ်န့ၣ်နီၤ, ပှၤလၢအဘၣ်ဒိဘၣ်ထံးအဂၤ 10 ကန့ၣ် မ့ၢ်ဝဲဒၣ် တၢ်အိၣ်သးကလဲၣ်န့ၣ် ပှၤတသ့ၣ်ညါဘၣ်နီၤ, မ့ၢ်တၢ်ဘၣ်ဒိဖးနး, ကန့ၣ်အဃိန့ၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ, ဘၣ်ဒိ တၢ်ကဘၣ်ဒိဖးနးလီၤနီၤ. ကန့ၣ်အဃိန့ၣ် တၢ်ဘၣ်ဖးနးအဃိန့ၣ်နီၤ, ခဲန့ၣ် တၢ်ဘၣ်ယိၣ်အိၣ်မးနီၤ, ပှၤဖိသၣ်လၢအဘၣ်ဒိအဂၤ 10 န့ၣ်နီၤ, ဘၣ်လၢဝဲဒၣ်ပှၤဖိသၣ်န့ၣ် ထီၣ်ကၠိဆၢကတီၢ်မးနီၤ, ပှၤသိၣ်လိန့ၢ်အလံာ်ဆၢကတီၢ်ဒီး အဝဲ ကဘီယူၤဟဲတၢၤလီၤမ့ၣ်ပိၢ်ခံဘျီ, ကန့ၣ်အဃိန့ၣ် ဒီးပှၤခံဘျီဘျီဒီး တၢ်ဘၣ်ဝဲဖးခဲဒၢးနီၤ, လီၤကလဲခဲလၢာ်န့ၣ်မ့ၢ်ယနီၤ, လီၤဘူၣ်လီၤဘှီး တမ့ၢ်လၢပီၣ်ငါယၤမ့ၣ်ပိၢ်ဘၣ်နီၤ, မ့ၢ်ကီၢ်မ့ၣ်ပိၢ်ဒီး တထံၣ်လၢၤဘၣ်နီၤ, အဝဲန့ၣ်န့ၣ် အိၣ်လၢအရ့ၣ်ဒ့လီၤ, ကမ့ၢ်ဝဲလၢ ပီၣ်န့ၣ်အ 50 မ့ၣ်ပိၢ်လၢမ့ၣ်ပိၢ်ယိယိယဲဒ်လီၤနီၤ, ကန့ၣ်အဃိန့ၣ် ဝဲဒၣ် ပှၤဖိဒံဖိသၣ်လၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် တၢ်အိၣ်သးန့ၣ် နးဒိၣ်မးနီၤ, မ့မ့ၢ်လၢအသ့စ့ၢ်ကီးန့ၣ် တၢ်တသ့ၣ်ညါလီၤတံၢ်ဘၣ်နီၤ, မ့ၢ်လၢတၢ်ပၢဆှၢကရူၢ်ကရၢ ဂ့ၢ်ခီၣ်ထံးတၢ်ကစီၣ်တခါစံးဝဲအသိး သ့ၣ်ညါဘၣ်န့ၣ်လီၤနီၤ. တမ့ၢ်တၢ်ကစီၣ်လၢအမုာ်ဘၣ်နီၤ, ဒုၣ်ဒါသုးမီၤစိရိၤန့ၣ် မၤဝဲတပှၢ်တၢၢ်လီၤနီၤ, ဘၣ်ပျီၢ်သးနီၤ, နအိၣ်လၢဒုက္ခသည်ပူၤမးဒီး ဟဲခးဒ်ဒ် မၤယါန့ၣ်ဒ်န့ၣ် အိၣ်က့ၤအလီၢ်ကျဲသ့လၢၤဝဲလဲၣ်နီၤ. ဒီးယကစးတဲဒီးလၢ အဝဲဒၣ် TNLA နီၤ, တဲဝဲ TNLA နီၤ သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤ ခလရ 1 3 ဝးနီၤ, အသုးကလၢၤန့ၣ်နီၤ, TNLA အခိၣ်ဒိၣ်နၢ်ထီသ့ၣ်တဖၣ်နီၤ ဒီး NUG ပဒိၣ် အဘၣ်လၢ Federal ရေးရာ ဒုဝန်ကြီးနီၤ, လဲၤကွၢ်ဝဲမးနီၤ, ခီပညီသ့န့ၢ်တၢ်ထီၣ်ကျဲဒီး လဲၤသုးမံသုးမုာ်လဲၤကွၢ်ဝဲမးနီၤ. ခဲအံၤန့ၣ်လၢကလံၤယိၤဒိၣ်ကလံၤစိးလၢထးခီတပၤန့ၣ် အဝဲဒၣ် NUG ပဒိၣ်ဒီး အဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် မၤသကိးတၢ်နီၤ, လၢ AA တပၤန့ၣ်က့ မၤကိၢ်နာ်က့န့ၣ် NUG အပဒိၣ်န့ၣ် လဲၤထီၣ်ကွၢ်တၢ်က့နီၤ, လဲၤတပူၤဃီလဲၤဃုဝဲဒၣ် ကချ့ၣ်သုးမုၢ်ဒိၣ်နီၤ. တဲဖဲယိၤဒိၣ်ကလံၤစိးနီၤ ဖဲမၤတိဝ့ၢ်နီၤ, TNLA န့ၣ် သ့န့ၢ်ဝဲဒၣ်မၤတိ ဒုၣ်ဒါသုးမီၤစိရိၤ ခီၣ်သုးရ့ၣ် 1 3 ဝးနီၤ, အသုးကလၢၤတၢ်လူၢ်ခိၣ်တတီၤန့ၣ်နီၤ PSLF TNLA အခိၣ်ဒိၣ်နၢ်ထီသ့ၣ်တဖၣ် ဒီး NUG ပဒိၣ်လၢ Federal ရေးရာ ဒုဝန်ကြီးနီၤ, လဲၤကွၢ်ဝဲဒၣ်န့ၣ်လီၤနီၤ. လါ February 3 သီဖဲမၤတိအဝ့ၢ် ဒုၣ်ဒါသုးမီၤစိရိၤအသုးကလၢၤ 1 3 ဝး ခီၣ်သုးရ့ၣ်နီၤ အသုးကလၢၤတၢ်လူၢ်ခိၣ်တတီၤန့ၣ် ပဝဲဒၣ်လၢ ပလီ လွတ်မြောက်ရေးတပ်ဦးနီၤ, ခီပညီ တၢ်ထူၣ်ဖျဲး ပလီတၢ်ထူၣ်ဖျဲး သုးကရၢနီၤ PSLF ဒီး TNLA အဝဲဒၣ် ဒုတိယ အဝဲဒၣ် ပပၢလီၢ်ဆ့ၣ်နီၤခံဂၤတဂၤ အမံၤလၢ ဗိုလ်ချုပ် တာချုပ်ကြားနီၤ, ဒီးနီၤ အထွေထွေအတွင်းရေးမှူးနီၤ အဝဲဒၣ် နဲၣ်ရွဲၣ်ခိၣ်ကျၢၢ်နီၤ ဗိုလ်မှူးချုပ် တာဖုန်းကျော်နီၤ, ဒီး NUG Federal ရေးရာဝန်ကြီးဌာန မ့ၢ်ဝဲလၢ ဒုတိယဝန်ကြီးနီၤ မင်းဝင်းထူး ဒီးနီၤ တအောင်းနိုင်ငံရေးအတိုင်ပင်ခံကော်မတီနီၤ TPCC နီၤ အတွင်းရေးမှူး မိုင်းနိုင်ကောင်းဇာနီၤ လဲၤကွၢ်ဝဲဒၣ် ပှၤထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. လဲၤစ့စ့လဲၤသမံသမိးမးနီၤ. တဲဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢ တအောင်းပလီသုးမုၢ်ဒိၣ်နီၤ PSLF TNLA န့ၣ် စးထီၣ်ဝဲလၢ 2023 လါ December 23 နံၤန့ၣ် မုၢ်ဃ့ၢ်လီၤဆၢကတီၢ်န့ၣ် အဝဲဒၣ်သ့န့ၢ်ဘၣ်လၢန့ၣ်လံမးနီၤ. ဒီးဖဲမၤတိအဝ့ၢ်န့ၣ် အဝဲ PSLF TNLA သ့န့ၢ်ဝဲဝံၤ ဒီးသ့န့ၢ်ဃုာ်ဒီးဝ့ၢ်န့ၣ် မ့ၢ်ဝဲဒၣ်လၢဝ့ၢ်လၢလွံၢ်ဖျၢၣ်တဖျၢၣ် အဝဲသ့ၣ်သ့န့ၢ်ဝ့ၢ်န့ၣ် ပှဲၤဖျၢၣ်သ့ၣ်ညါဘၣ် ခဲဝ့ၢ်န့ၣ် ကဲလၢလွံၢ်ဖျၢၣ်တဖျၢၣ်မးနီၤ. တအောင်းပလီန့ၣ် ကသ့န့ၢ်ဝ့ၢ်တစှၤဘၣ်နီၤ. ဒီး NND န့ၣ်တစှၤမးနီၤ ခဲလၢာ်န့ၣ် စခါန့ၣ်ဖျၢၣ် 500 ဖျၢၣ်န့ၣ်လဲၣ်နီၤ ဒီးအဝဲဒၣ် အဝ့ၢ်န့ၣ် 30 ဘျဲၣ်နီၤ. တၢ်ကစီၣ်ပာ်ဖျါန့ၣ် တဲဘၣ်ဘၣ်လံနီၤ. ဒီးယကစးတဲဒီးလၢ ပတဲမုၢ်ကိၣ်လၢ လၢရခၢၣ်ကီၢ်နီၤ. ရခၢၣ်န့ၣ်သ့န့ၢ်စခါတဖျၢၣ်တဖျၢၣ်ဖျၢၣ်ဖျၢၣ်နီၤ. တဲဝဲဒၣ်ဖဲမီၤဒီဝ့ၢ်နီၤ တောင်ပြိုလက်ယာ ဒုၣ်ဒါသုးမီၤစိရိၤအသုးကလၢၤန့ၣ် AA သုးမုၢ်ဒိၣ်ထီၣ်သ့န့ၢ်ဝဲဝံၤလီၢ်ခံနီၤ ဒုၣ်ဒါသုးမီၤစိရိၤအပှၤသုးဖိဃ့ၢ်ထီၣ်ဝဲလၢ ဘင်္ဂလားဒေ့ရှ်ကီၢ်န့ၣ် ပှၤ 58 ဂၤနီၤ. ပှၤလၢအဃ့ၢ်ထီၣ်သ့ၣ်တဖၣ်န့ၣ်နီၤ ကက့ၤဆှၢကဒါက့ၤဝဲလၢကီၢ်ပယီၤအိၣ်န့ၣ် ဘင်္ဂလား ဘၣ်ဃးလၢ ပြည်ထဲရေးဝန်ကြီးန့ၣ် အဝဲဒၣ် ထံလီၢ်ကီၢ်ပူၤအဝဲဒၣ်ကိၣ်တိာ်ခိၣ်မးနီၤ အဝဲဒၣ်ဆဲးကျိးလိာ်သးတၢ်ကစီၣ်ပာ်ဖျါနီၤ. ရခၢၣ်ကီၢ်စဲၣ်ဖဲမီၤဒီကီၢ်ဆၣ် ဖဲတောင်ပြိုလက်ယာ ဒုၣ်ဒါသုးမီၤစိရိၤအသုးကလၢၤန့ၣ် ရခၢၣ်သုးမုၢ်ဒိၣ်ထီၣ်သ့န့ၢ်ဝဲဝံၤအလီၢ်ခံဒီး ဒုၣ်ဒါသုးမီၤစိရိၤအပှၤသုးဖိ 58 ဂၤဃ့ၢ်ထီၣ်ဝဲလၢ ဘင်္ဂလားဒေ့ရှ်ကီၢ်ဝံၤဒီး အိၣ်ဝဲဒၣ်ဂ့ၢ်န့ၣ်နီၤ မ့ၢ်ဝဲဒၣ်လၢညီနောင်မဟာမိတ် သိၣ်မှံဒီပုၢ်ဝဲၢ်သုးပာ်ဖှိၣ်သၢဖု ထုးထီၣ်ရၤဝဲတၢ်ကစီၣ်လၢအဖိးသဲစးန့ၣ်လီၤ. လၢလါ February 4 သီနံၤနီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢအသုးကလၢၤ အိၣ်လၢကီၢ်ဆၢနီၤ တၢ်လီၢ်တတီၤန့ၣ် မ့ၢ်ဝဲဒၣ်ဘင်္ဂလားဒေ့ရှ် အဝဲဒၣ်ဘင်္ဂလားဒီးရခၢၣ် ဘင်္ဂလားဒေ့ရှ်ဒီးအဝဲဒၣ်ရခၢၣ်ကီၢ်အဆၢနီၤ ဖဲမီၤတီဝ့ၢ် တောင်ပြို တၢ်လၢတောင်ပြိုန့ၣ် ကမ့ၢ်ကစၢၢ်လီၤပှီၢ်နီၤ အခီပညီမ့ၢ်ဘၣ်တဲနီၤ တောင်ပြိုလက်ဝဲလက်ယာ ခီပညီလက်ဝဲလၢကံကံဆှဲဆှဲမး ကစၢၢ်လီၤပှီၢ်န့ၣ် အိၣ်လၢစ့ၣ်တပၤလၢဆှဲပၤစခါန့ၣ်ခံဖျၢၣ်နီၤ စခါခံဖျၢၣ်န့ၣ် ပှၤလဲၤနုာ်ထီၣ်သ့ဝဲဒၣ် ပှၤထီၣ်သ့န့ၢ်ဆိဝဲလၢလက်ယာမးနီၤ လက်ယာန့ၣ်လၢစ့ၣ်မး အဆှဲ sorry အဝဲဒၣ်လၢအဆှဲတပၤနီၤ စခါလၢကံဆှဲတပၤန့ၣ် မ့ၢ်မၤလီၤဃုာ်န့ၣ် ပှၤသ့န့ၢ်ဝဲဝံၤခဲလၢာ်န့ၣ်လီၤနီၤ. အိၣ်ထီၣ်က့ၤဝဲလၢတောင်ပြိုလက်ဝဲစခါန့ၣ် ပှၤစဲးဒုးဝဲဘၣ်ဖဲမုၢ်န့ၣ်လီၤနီၤ. ဒီးတောင်ပြိုလက်ဝဲစခါ အသုးကလၢၤန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ် အပာ်လီၤတၢ်စုကဝဲၤ အဝဲဒၣ်ဒုၣ်ဒါသုးမီၤစိရိၤအိၣ်တ့ၢ်ဝဲလၢအသုးကလၢၤလၢ လၢကၠူကဲးတပၤမးနီၤ လၢကၠူကဲးတပၤစခါန့ၣ်ခါန့ၣ် ပှၤမၢတၢ်ပာ်လီၤစုကဝဲၤနီၤ အမ့ၢ်အဲၣ်ဒိးသးသမူအိၣ်အဂီၢ်န့ၣ် ပာ်လီၤစုကဝဲၤနီၤ မ့ၢ်ပာ်လီၤဝဲဘၣ်ဒီး အဝဲဒၣ် မ့ၢ်ပာ်လီၤစုကဝဲၤဒီး အဝဲဒၣ်သးသမူ အသက်ချမ်းသာမးနီၤ နသးသမူ နတသံဘၣ်ဘၣ်မးနီၤ မ့မ့ၢ်လၢတီၤပၠိလၢယၤစခါန့ၣ် ပှၤသ့န့ၢ်ဝဲလီၤ ဒုၣ်ဒါသုးမီၤစိရိၤမးန့ၣ် ပထံၣ်ဝဲဒၣ်အကၠိအါဂီၢ်နီၤ ဘၣ်ဒီးပှၤသ့န့ၢ်ဝဲဒၣ်တၢ်စုကဝဲၤဒီးကျိချံပှၤသၣ်အါဂီၢ်န့ၣ်နီၤ အ့ၣ်တကပၤနာ်က့န့ၣ် အသုးသ့ၣ်တဖၣ်နာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲဒၣ်အါဂီၢ်စ့ၢ်ကီးန့ၣ်လီၤ. မ့ၢ်တဲဝဲအိၣ်က့ၤဒံးဘၣ် မၤသ့ၣ်ညါတဘျုးဂၤဖိက့ၤလီၤနီၤ. ဒီးအ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ် တီၤပၠိ လၢယၤသုးကလၢၤအံၤနီၤ မ့ၢ်ဝဲဒၣ်လၢ နယ်ခြားစောင့်ရဲ အဝဲဒၣ်သုးခိးကီၢ်ဆၢဒီး ပလံၤခိးကီၢ်ဆၢနီၤ ဒီးနီၤ ဒုၣ်ဒါသုးမီၤစိရိၤ အဝဲဒၣ်ပာ်ဖှိၣ်အိၣ်ခိးဝဲဖဲသုးကလၢၤန့ၣ် ပှၤဂၤအိၣ်ဝဲ 60 တၢ်, ပှၤ 60 န့ၣ်အဃိန့ၣ် အဝဲဒၣ်ခဲန့ၣ် ခီဂီၤလၢဘ့ကလါဒ့တကီၢ်ဘျီန့ၣ် နုာ်လီၤဝဲဒၣ် နုာ်လီၤစံၣ်ဝဲလၢဘ့ကလါဒ့ကီၢ်တပၤန့ၣ်လီၤမးနီၤ. ဒီးအိၣ်ဝဲ 60 လၢန့ၣ်ဒီး 58 ဂၤဒီး တဲဝဲထံၣ်န့ၢ်ပှၤသံသံလီၤခံဂၤလၢ်, အဝဲကျါန့ၣ် တီၤတၢ်ရဲၣ်ဘျီယန့ၣ်နီၤ. ဒီးမ့မ့ၢ်လၢ AA သုးမုၢ် AA အဝဲဒၣ်အထံအကီၢ်မးနီၤ ရခိုင်ပြည်နီၤ, AA န့ၣ် ဖဲရခိုင်ပြည်, မ့မ့ၢ်လၢရခၢၣ်ကီၢ်စဲၣ်မးနီၤ, အဝဲသ့ၣ်န့ၣ် အကီၢ်စဲၣ်န့ၣ် နကိးသးလၢကီၢ်စဲၣ်နီတစဲးဘၣ်နီၤ, အဝဲဒၣ်ရခၢၣ်န့ၣ် ရခိုင်ပြည်န့ၣ် နကိးထီၣ်မးနီၤ, ရခိုင်ပြည်လီၤနီၤ, ဒ်သိးဝဲဒၣ်ကရံၣ်နံၤန့ၣ် ကရံၣ်နံၤပြည်, အဝဲသ့ၣ်ကိးယဘျီလီၤနီၤ, ကန့ၣ်အဃိန့ၣ် ဝဲဒၣ်န့ၣ် ကီၢ်သူလ့ၤပြည်န့ၣ် ဘၣ်ကိးယန့ၣ်န့ၣ် အဘၣ်မးနီၤ, နမၤလၢကညီကီၢ်စဲၣ် ကညီကီၢ်စဲၣ်မးမးန့ၣ် ပှၤဝဲန့ၣ် ပှၤဝဲကိးဝဲဒၣ်ကီၢ်သူလ့ၤကီၢ်, အဝဲန့ၣ်ရခၢၣ်ကီၢ်ကိးယန့ၣ်မး, လၢန့ၣ်ကရံၣ်နံၤကီၢ်ယန့ၣ်နီၤ, အစဲၣ်ဝဲတတဲလၢၤဘၣ်နီၤ, ကမ့ၢ်လၢကီၢ်တဘျီလီၤ, တဲဖဲရခၢၣ်ကီၢ်မးနီၤ, မြောက်ဦးနီၤ, မင်းပြား ဒီးနီၤ ကျောက်တော် ကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤလၢ ဘၣ်ပာ်တ့ၢ်ဝဲဒၣ်အသုးကလၢၤသ့ၣ်တဖၣ်နီၤ အသ့ၣ်တဖၣ်တၢ်နီၤ လၢကဘၣ်ပာ်တ့ၢ်ဝဲခဲလၢာ်န့ၣ် အိၣ်ဝဲဒၣ်မျးကယၤပှဲၤပှဲၤန့ၣ်လီၤ. အဝဲသ့ၣ်န့ၣ် ကသ့ဝဲန့ၢ်ဝဲခဲလၢာ်လီၤ အလီၢ်ကဝီၤလၢပတဲကိးလၢ မြောက်ဦးနီၤ မင်းပြားဒီး ကျောက်တော် အဝဲဒၣ်တၢ်လီၢ်သၢတီၤန့ၣ် ခီပညီကီၢ်ဆၣ်သၢဘ့ၣ်န့ၣ် ကီၢ်ဆၣ်သၢဘ့ၣ်န့ၣ် ကသ့ရှဲပျီဝဲခဲလၢာ်န့ၣ်လီၤ. မ့မ့ၢ်လၢ ဘင်္ဂလားဒေ့ရှ် အပဒိၣ်ခီန့ၣ် ဘၣ်ဃးလၢအ ပြည်ထဲရေးဝန်ကြီး န့ၣ် ခါန့ၣ်တဲသကိးတၢ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ကဆှၢန့ၢ်က့ၤဝဲပှၤမးနီၤ. အဝဲသ့ၣ်န့ၣ် မၤကန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် အမ့ၢ်အိၣ်လၢကီၢ်ဆၢ မ့ၢ်ဆူတၢ်ဒုးန့ၣ် ကစံၣ်ကီးလၢတြူာ်ကီၢ်ဒီး စံၣ်ကီးလၢအဝဲဒၣ် India ကီၢ်နီၤ. ခဲအံၤန့ၣ် တကးဒံးဘၣ် စံၣ်ကီးဒီးလၢ ဘင်္ဂလားဒေ့ရှ် ကီၢ်နီၤ. တၢ်န့ၣ် ဘင်္ဂလားဒေ့ရှ် ကီၢ်န့ၣ် ကစံၣ်ကီးဝဲခဲအံၤ တဟိၣ်တၢ်ဘျီမးနီၤ. အခီပညီ ပှၤတလဲၤဒုးလီၤတၢ်န့ၣ် ကတုၤလီၤလၢ ရခၢၣ်ကီၢ်လီၤဆူလၢခီတပၤလၢ တောင်ပိုင်း မးနီၤ. ရခၢၣ်ကီၢ်လၢထံထၣ်တပၤလံအဃိန့ၣ် ကဲဘူးတံၢ်ဝဲလၢ ဘင်္ဂလားဒေ့ရှ် ကီၢ်ဝဲ ကဘၣ်စံၣ်ကီးလၢ ဘင်္ဂလားဒေ့ရှ် နီၤ. လၢဘူးတံၢ်ကီးဒီးစံၣ်ကီးလၢ India ကီၢ်မးနီၤ, လၢ ရခိုင်မြောက်ပိုင်း ဘၣ်ဒီး အိၣ်ဝဲလၢ ဘင်္ဂလားဒေ့ရှ် ကီၢ်နီၤ. မ့မ့ၢ် ဆီကီၢ်နာ်က့ဒီး ပှၤဒုးစံၣ်ကီးလၢ အဝဲဒၣ်လၢ India ကီၢ်နီၤ. ဝဲဒၣ်မ့မ့ၢ်စံၣ်ဃီ တၢ်ပၢဆှၢကရူၢ်မ့ၢ်စံၣ်ဃီမ့ၢ် အကမၤဒ်လဲၣ်နီၤ, အဝဲဒၣ်ပှၤသ့ၣ်တဖၣ်နီၤ. ယဆိကမိၣ်သး ပတၢ်ပၢဆှၢကရူၢ်စံၣ်ဃီဒီး ဘၣ်တတူၢ်လိာ်ဝဲဘၣ်န့ၣ်မ့ၢ်လဲၣ်နီၤ. ဒီးဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤတၢ်ဒုးသ့ၣ်တဖၣ်န့ၣ် အရှုတၢ်ဒုးန့ၣ်မးနီၤ. အဝဲဒၣ် အရှုတၢ်ဒုးဖဲလဲၣ်တဘျီန့ၣ် စံၣ်ဃီလၢ India ကီၢ်, စံၣ်ဃီလၢတြူာ်ကီၢ်တဒၣ်, ဒီးခဲတဘျီန့ၣ် အဝဲစံၣ်ဃီဒီးလၢ ဘင်္ဂလားဒေ့ရှ် အကီၢ်န့ၣ်လီၤနီၤ. မ့ၢ်တစံၣ်ဃီဒီးလဲၤလၢအဂၤတသ့လၢၤနီၤ, ကျဲကတၢၢ်န့ၣ် အခီပညီဒီး ပှၤဒုးအီၤဒီး မ့ၢ်ဒုးအီၤဒီး မ့ၢ်အအိၣ်လၢကီၢ်ဆၢဒီး အဒိမ့ၢ်အိၣ်ဆူမဲာ်ညါပူၤဒံးဒီး ပှၤနုာ်လီၤခးလီၤဒီး အဝဲကဘၣ်စံၣ်ခီဆူမဲာ်ဒီး စံၣ်အီၤမဲာ်စီးန့ၣ်နီၤ. အဝဲဒၣ် အပိစါတကစၢ်န့ၣ်ဘၣ်ဒီး အဝဲမ့ၢ်ဒၣ်လၢရခၢၣ်ကီၢ်စဲၣ် အထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်ဒီးတဖျၢၣ်နီၤ, တၢ်ပာ်ဖျါထီၣ်မဟါတနံၤမးနီၤ, လါ February 4 သီနီၤ, တၢ်မၤဝဲတဖျၢၣ်န့ၣ် ထီၣ်န့ၢ်ဒီးစခါနီၤခံဖျၢၣ်မးနီၤ, တၢ်အိၣ်လၢအစ့ၣ်တဖျၢၣ်ဆၢတဖျၢၣ် ဘၣ်လၢထီၣ်ရှဲဘၣ်ဖၢမုၢ်လီၤနီၤ, ဒီးခဲမုၢ်ဆ့ၣ်ခဲတဆ့ၣ်ဒံးအတၢ်ကန့ၢ်နီၤ, ပှၤကျါန့ၣ် အဝဲတဲဝဲတၢ်မၤန့ၢ်နီၤ, ဒီးသုးကီၢ်တအိၣ်အယံၤဘၣ်န့ၣ် ဆိကမိၣ်စခါတဖျၢၣ်ပှၤ 60 လီၤဒီး ပှၤ 60 နုာ်လီၤပှၤ 200, 300, 400, 500 တူၢ်ဝဲကပှဲၤဒီး ကဘၣ်စံၣ်ဝဲတတၢ်နီၤ, အဝဲဒုၣ်ဒါသုးမီၤစိရိၤန့ၣ် အိၣ်ဝဲ ကီၢ်ပယီၤဆီလီၤစခါန့ၣ်န့ၣ် တလံၤပီၣ်ဘဲဘၣ်ဆၣ်သနာ်က့န့ၣ် အနီၣ်ဂံၢ်စှၤမးနီၤ, ဒ်သိးလၢပဝဲဒၣ် သုးက့ယဲၢ်လီၢ်ကဝီၤန့ၣ် ပအိၣ်ခဲန့ၣ်ခံတီၤမးနီၤ, ပတရူးတၢ်ဆီလီၤတတီၤဒီး အဝဲဒၣ်ခံတီၤသၢတီၤမး, သုးမုၢ်ထၣ်န့ၣ်, တတီၤန့ၣ် ပၢ်နၤ 50, 60 ဒိၣ်ဘၣ်, ဒ်သိးပူၤတ့ၢ်န့ၣ် ကွၢ်လီၤ 20, 30 လဲၣ်နၤ, တၢ် သီလၢထၣ် မရထၣ်စခါဝဲလၢထီၣ်သ့ဒၣ် အိၣ်လီၤ 20, 30 ယဲၢ်ဒီး နသးမနီၤ, နတၢ်လီၢ်ညီယဲၢ်ဒီး ပှၤ 20, 30 နထီၣ်ပှၤနီၢ် 40, 100 ဒီး တူၢ်ဝဲကပှဲၤနီၤ, ကဘၣ်စံၣ်ဝဲ မ့ၢ်တစံၣ်ဘၣ်ဒီး ကဘၣ်သံဝဲအိၣ်အကျဲခံဘိလီၤနီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤနီၤ, စံးဘျုးဘၣ်ကမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.